နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဆၢမုၢ်ဒၣ်ကမံၤလီၤ. အဝဲ လဲၤထံၣ်လၢပှၤမၤတၢ်ကစီၣ်သးပှၢ်အမံၤဝဲဒၣ်လၢ စုထံဆါယိၣ် အဝဲဖိးလီၤဝဲဒၣ် အတၢ်ကွဲးတက့ၢ်ဖိ တဲဝဲဒၣ် breaking သုးက့ၢ်ဂီၤဝူအတၢ်ကစီၣ် အဝဲကွဲးဝဲဒၣ်လၢယိၤကျိာ် တဲဝဲဒၣ် Zelenskyy ประกาศ พร้อมลงจากตำแหน่งประธานาธิบดี တဲဝဲဒၣ်လၢ Zelenskyy Ukraine အကီၢ်ခိၣ်န့ၣ် ပာ်ဖျါထီၣ်ဝဲ တဲဝဲဒၣ် သးမ့ၢ်ဘၣ်စံၣ်လီၤလၢသးလီၢ်သးလၤန့ၣ် သးကစံၣ်လီၤ တဲဝဲဒၣ်လၢ เพื่อแลกกับสันติภาพที่ยั่งยืนสำหรับยูเครน ဒ်သိးဒီး Ukraine ကီၢ် တၢ်မုာ်တၢ်ခုၣ်ကကဲထီၣ်အဂီၢ် အခီပညီန့ၣ်ဒီး အဲၣ်ဒိးတဲဝဲဒၣ်လၢ သးမ့ၢ်ဟးထီၣ်ဝံၤဘျီန့ၣ်ဒီး တၢ်ဒုးတၢ်ယၤသ့ၣ်တဖၣ်မ့ၢ်ပတုာ်ကွံာ်အသးန့ၣ် သးကဟးထီၣ်ဒၣ်ဝဲ တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး และให้ยูเครนเข้าร่วมนาโต ဒီးတဲဝဲဒၣ် Ukraine ကဘၣ်နုာ်လီၤအိၣ်လၢ NATO အကရၢအပူၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် Zelenskyy Ukraine အကီၢ်ခိၣ်ခဲခါအံၤတဂၤ ပာ်ဖျါထီၣ်အတၢ်ပာ်သး အဃိသတးန့ၣ်ဒုး ယဆိကမိၣ်သးမ့ၢ်ဒၣ်နီၢ်ကစၢ်ဒၣ်ဝဲန့ၣ်ဒုး တဘၣ်သးစံၣ်လီၤဒံးဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ခီဖျိလၢ ကွၢ်ဝဲဒၣ်လၢတၢ်လၢအထီမး ခီပညီန့ၣ် ပထံၣ်ဘၣ်လၢအမဲရကၤသနာ်က့ တမ့ၢ်လၢပှၤကနၣ်ဃုာ်အီၤလၢအစံၣ်ဘၣ်ခဲခါအံၤ ဒီးမၤသးဒ်သိးဒၣ်အမဲရကၤကီၢ်ခိၣ်အသီတဂၤဒီး အလဲၤဘၣ်လီၤကဒီးအသးလၢပူၤတံၤဘျီဒီးတၢ် အဝဲဃီမ့ၢ်ပှၤနီၢ်ဆံးတဂၤလီၤဒီးလၢ အပူၤကွံာ်ဒီးမုၢ်လၢ်ဝဲဒၣ်လၢအမဲရကၤကအိၣ်ဃူ မုၢ်လၢ်ဝဲလၢအမဲရကၤကမၤစၢၤအီၤ ဘၣ်ဆၣ်နာ်က့ဒီး တုၤလၢကီၢ်ခိၣ်ထီၣ်သီဘျီဒီးပှၤတကနၣ်ဃုာ်အီၤလၢ ယဆိကမိၣ်သးကစၢ်ဒုးသးကဆံးလီၤသးကဲ အဃိသတးန့ၣ်ဒီး မၤတဘၣ်ဘၣ် ဒ်သိးဒီးအမဲရကၤ ဒ်သိးဒီး Russia အကီၢ်ခံဘ့ၣ် အတၢ်ဘၣ်သးအသိးဘၣ်မတၤလဲၣ်လၢအပူၤကွံာ်န့ၣ်ဒီး Trump အဝဲတဲ Zelenskyy တဘျီလံဒီး တဲဝဲဒၣ်လၢနၤနမ့ၢ်ပှၤလၢအပၢဆူၣ်ပၢစိးတၢ်သးလီၤ တဲဝဲဒၣ် နအိၣ်လၢတၢ်စိတၢ်ကမီၤန့ၣ် အနံၤသီတလၢလံကန့ၣ်မး ဒ်သိးဒီးယတဲဂ့ၤတံၤသကိးန့ၣ်လီၤ. ခီဖျိလၢလဲၤန့ၢ်ဝဲတၢ်ဟ့ၣ်ကူၣ်ဟ့ၣ်ဖးလၢ Putin အိၣ်ဒီး ယဆိကမိၣ်သးတၢ်ကတဲအကီၢ်မံၤကီၢ်ဆံ အဝဲတဲသကိးတၢ်လၢ Putin ဘျီဒီး ဟဲက့ၤယါဝဲ Zelenskyy န့ၣ် အဃိသတးန့ၣ်ဒီး ယကနၣ်ဃီၤဘၣ်လၢ Zelenskyy ဒုးတယာ်ဝဲဒၣ်တၢ်အံၤမၤတဘၣ်ဘၣ်. မ့ၢ်အိၣ်ဒံးလၢလီၢ်လၤတံၢ်တံၢ်ဒုးဒုးဘၣ်ဒီး တမ့ၢ်လၢကကဲထီၣ်ပာ်ထီၣ်လၢၤဘၣ် ယကန့ၣ်မး ဒီးမၤသးဒ်သိးဒီး Putin မ့ၢ်ဂ့ၤ Trump မ့ၢ်ဂ့ၤ ဆီၣ်ဖျိးကွံာ်အီၤက့လီၤ. အဃိန့ၣ်ဒီး တနံၤညါအံၤ ဆိကမိၣ်သးဘၣ်ဒီးကစၢ်ဒွးလိာ်သးဘၣ်လံ မ့ၢ်အိၣ်နာ်က့တမ့ၢ်လၢကဲဘျုးလၢၤဘၣ်အဃိ တဲညီဝဲဒၣ်လိၤလိၤ သးမ့ၢ်ဘၣ်ဟးထီၣ်ဒီးသးကဟးထီၣ် ဒီးဒ်သိးဒီး အဝဲဒၣ် Ukraine ကီၢ် တၢ်မုာ်တၢ်ခုၣ်မ့ၢ်ကဲထီၣ် မ့ၢ်အိၣ်ထီၣ်ဒီး Ukraine မ့ၢ်နုာ်လီၤဘၣ်ဖုးလၢ NATO န့ၣ်ဒီး သးမ့ၢ်ဘၣ်ဟးထီၣ်သးကဟးထီၣ်ဒၣ်ဝဲ ကကန့ၣ်မးနီၤ. အဝဲန့ၣ်ဒီးမ့ၢ်ဝဲဒၣ် breaking တၢ်ကစီၣ်ဂ့ၢ်ဂီၢ်အူလၢ စုထံဆါယုၣ် အဝဲဖိးလီၤဃာ်ဝဲဒၣ်န့ၣ်လီၤ. ယဆိကမိၣ်သးလၢဂီၤတနံၤဒုးဘၣ်ဒီး ကမ့ၢ်တၢ်ကစီၣ်ဖးဒိၣ်တခါလီၤ. တမံၤဂ့ၤတလၢ်ဂ့ၤ မ့ၢ်လီၤတိၢ်လီၤဆီ ယကတဲဂ့ၤတံၤသကိးနီၤ. တၢ်ဘျုးလီၤ.